လၢဂ့ၤကိးဂၤဒဲးနီၤ, ပအဲၣ်ဒိးဟ့ၣ်နီၤခီသးလၢကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါတၢ်မ့ၢ်တၢ်တီဘၣ်မနုၤအဃိလဲၣ်. ဒ်ကစၢ်ယ့ၣ်ၡူးခရံာ်ဟဲဟ့ၣ်ဝဲတၢ်ဘျုးတၢ်ဖှိၣ်အသိးဒီး ပအဲၣ်ဒိးတၢ်လၢကစၢ်ယွၤသိၣ်လိယၤသ့ၣ်တဖၣ်အံၤ အဲၣ်ဒိးဟ့ၣ်နီၤခီဂၤလီၤလၢသုနီၤ. အဂ့ၢ်ဒ်လဲၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. ပဒိးန့ၢ်တၢ်သးခုကစီၣ်တမ့ၢ်လၢပှၤကညီအိၣ်ဘၣ်. ဒ်စီၤပီလူးတဲဝဲဒၣ်အသိး, ပဒိးန့ၢ်တၢ်သးခုကစီၣ်အံၤ ဒိးန့ၢ်အီၤလၢကစၢ်ယ့ၣ်ၡူးခရံာ်အအိၣ်လီၤ. ခီဖျိလၢကစၢ်ယွၤသိၣ်လိယၤအဃိလီၤ. ပဟ့ၣ်လၤကပီၤဘၣ်သးစီဆှံကစၢ်, ပၢ်ကစၢ်ယွၤ, မ်မံၤဘၣ်တၢ်စံးထီၣ်ပတြၢၤစိၤစိၤဃၣ်န့ၣ်တက့ၢ်. ဒီးပကမၤလိသကိးဘၣ်ဃးလၢ ပှၤတဂၤ အမၤတၢ်သးခုကစီၣ်န့ၣ်, ကမၤတၢ်သးခုကစီၣ်န့ၣ် ကကဲထီၣ်ကစၢ်ယွၤအခ့အပှၤလၢ ကစၢ်ယွၤတၢ်ဘၣ်အသး ကမၤတၢ်သးခုကစီၣ်, ကဘၣ်မ့ၢ်ပှၤလၢ ကစၢ်ယွၤဃုထၢအီၤ, ဘၣ်ဆၣ်သနာ်က့ ပှၤမုၢ်မဆါတနံၤညါအံၤ တမ့ၢ်ဒ်န့ၣ်ဘၣ် အါတက့ၢ်. ယၤန့ၣ် ယဒိးန့ၢ်တၢ်သးခုကစီၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်ဟဲလၢယအိၣ်ဒီးဟဲဖှူယၤ, တမ့ၢ်ယထီၣ်မၤလိလၢ ကျဲးစီဆှံကၠိဘၣ်, ခီဖျိလၢကစၢ်ယ့ၣ်ၡူးခရံာ် ဒ်စီၤပီလူးတဲအသိး, တၢ်ဝဲသးဒိးန့ၢ်တၢ်သိၣ်လိသ့ၣ်တဖၣ်ခီဖျိလၢကစၢ်ယ့ၣ်ၡူးခရံာ်လီၤ. ဒီးပဟ့ၣ်လၤဟ့ၣ်ပီၤကစၢ်ယ့ၣ်ၡူးခရံာ်လီၤ လၢတၢ်ခဲလၢာ်ပူၤန့ၣ် ပကမၤလိသကိးဘၣ်ဃးဒီး ပထံၣ်ဘၣ်လၢ လံာ်မးသဲအဆၢဒိၣ်, လံာ်မးသဲအဆၢဒိၣ် 10 အဆၢဖိ 1 န့ၣ် တဲဝဲဒ်လဲၣ်န့ၣ် လံာ်မးသဲအဆၢဒိၣ် 10 အဆၢဖိ 1, ဒီးကူးန့ၢ်အပျဲၢ်အဘီၣ် 12 ဂၤဆူအအိၣ်ဒီးဟ့ၣ်လီၤအီၤလၢ တၢ်စိတၢ်ကမီၤလၢသးအၢတဖၣ်အဖီခိၣ် ဒ်သိးကဟီထီၣ်ကွံာ်အီၤ, ဒီးမၤဘျါကယဲၢ်တၢ်ဆူးတၢ်ဆါ ဒီးတၢ်က့ၤကွဲးခဲလၢာ်လီၤ. အဝဲန့ၣ်ဝဲတၢ်မၢဖိ 12 ဂၤ, ကစၢ်ယ့ၣ်ၡူးခရံာ်ဟ့ၣ်လီၤအဝဲသ့ၣ်တချုးမၤတၢ်သးခုကစီၣ်ဘၣ်န့ၣ် ကစၢ်ယ့ၣ်ၡူးခရံာ်ဘၣ်ဟ့ၣ်လီၤလၢ တၢ်စိတၢ်ကမီၤ, အဃိန့ၣ် ပမၤကစၢ်ယွၤတၢ်သးခုကစီၣ်န့ၣ် First Corinthians 4 verse 20 န့ၣ် တဲဝဲလၢ For the kingdom of God is not in the world, it is the power. အဃိန့ၣ် ဘၣ်အိၣ်တၢ်စိတၢ်ကမီၤ, အိၣ်ဒီးတၢ်စိတၢ်ကမီၤနီၤ. အဝဲန့ၣ်ကစၢ်ယွၤအကလုၢ်ကထါတဲဝဲအုၣ်ကသးလံ, ကစၢ်ယ့ၣ်ၡူးခရံာ်တချုးမၢအပျဲၢ်မၤလၢၤဘၣ် တဟ့ၣ်လီၤဝဲလၢတၢ်စိတၢ်ကမီၤ ဒီးတၢ်စိတၢ်ကမီၤန့ၣ် ပကလဲၤန့ၢ်အီၤဒ်လဲၣ်န့ၣ်, အဃိန့ၣ် ပထံၣ်ဘၣ်လၢ ခီဖျိလၢကစၢ်ယ့ၣ်ၡူးခရံာ်ဟ့ၣ်လီၤအပျဲၢ်အဘီၣ် 12 ဂၤန့ၣ် လၢတၢ်စိတၢ်ကမီၤအဃိန့ၣ် အဝဲသ့ၣ် သးစီဆှံအတၢ်ဟ့ၣ်သ့ၣ်တဖၣ်န့ၣ် တၢ်ပနီၣ်သ့ၣ်တဖၣ်လၢနီၢ်ဟးထီၣ်က့ၤတၢ်နါတဲဝဲဒ်ဧါ အဝဲသ့ၣ်လဲၤစံၣ်တဲၤတဲလီၤတၢ်လီၤန့ၣ် နီၢ်ဟးထီၣ်တၢ်နါ မၤဘျါက့ၤပှၤဆူးပှၤဆါ တၢ်သ့ၣ်တဖၣ်န့ၣ် တၢ်စံၣ်တဲၤတဲလီၤ မၤဘျါက့ၤပှၤဆူးဆါ နီၢ်ဟးထီၣ်တၢ်နါမၤ, အဃိန့ၣ် တၢ်သ့ၣ်တဖၣ်န့ၣ် ဟဲခီဖျိလၢကစၢ်ယွၤလီၤ. နတူၢ်လိာ်မ့ၢ်သ့ဧါတသ့ဧါဒီး တၢ်ဝဲန့ၣ် မ့ၢ်ဒၣ်တၢ်လၢအရ့ဒိၣ်လီၤ. ဒီးပထံၣ်ဘၣ်လၢလံာ်မးသဲန့ၣ် လံာ်လူၤကၣ်အဆၢဒိၣ် 16 အဆၢဖိ 15, 16, 17 န့ၣ်, မၢ်ကူးဆၢဒိၣ် 16, မၢ်ကူးဆၢဒိၣ် 16 အဆၢဖိ 15, 16, 17, 18 န့ၣ် တဲဝဲဒ်လဲၣ်, ဒီးစံးဘၣ်အီၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. ပှၤလၢအစူၢ်က့ၤနာ်က့ၤ ဒိးဘျၢအသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤ, မ့မ့ၢ်ပှၤလၢအတစူၢ်တနာ်ဘၣ်န့ၣ် ကဘၣ်တၢ်စံၣ်ညီၣ်ဃာ်အီၤလီၤ. ဒီးပှၤလၢအစူၢ်က့ၤနာ်က့ၤတဖၣ်န့ၣ် တၢ်ပနီၣ်တဖၣ် ကမၤအသးလၢအီၤဒ်အံၤ တဲဝဲ, ကဟီထီၣ်တၢ်နါ တဲဝဲ, လၢယမံၤဒီး ကကတိၤတၢ်လၢပျံၤသီန့ၣ်ဧါ, ကတိၤတၢ်လၢပျံၤသီန့ၣ် လၢ speak in tongue န့ၣ်ဧါ, ဒီးဟံးထီၣ်ဂုၢ်တၢ်အိၣ်, ဒီး မ့ၢ်အီတၢ်မူၤသံဘၣ်ဆၣ်ဒီး ဘၣ်တၢ်နီတမံၤဘၣ်, ကပာ်စုလၢပှၤဆူးပှၤဆါအလိၤ, ဒီးကဘျါက့ၤဝဲလီၤ. အဝဲကစၢ်ယွၤအုၣ်အသးလံ. ကစၢ်ယွၤအုၣ်အသးလံ, ကပာ်စုလၢပှၤဆူးပှၤဆါအလိၤ, ဒီးကတိၤတၢ်ပျံၤအသီ, ဒီးကနီၤဟးဒီးတၢ်နး, ကမၤဘျါပှၤဆူးပှၤဆါသ့ၣ်တဖၣ်. မ့ၢ်ကွၢ်မုၢ်မဆါတနံၤညါ ပဝဲဒၣ် ပပှၤကလုာ်မၤတၢ်သးခုကစီၣ်နထံၣ်တၢ်နးဟးဒီး 99 မျးကယၤ အိၣ် 1 မျးကယၤမး ဘိတအိၣ်ဘၣ်အီၤ, နဆိကမိၣ်ဒ် အဝဲန့ၣ် တၢ်ကမၣ်န့ၣ် ကဘၣ်ကမၣ်တမံၤမံၤ, တၢ်ကဘၣ်ဝဲလံသး ခီဖျိလၢပတဒိးန့ၢ်တၢ်စိတၢ်ကမီၤ, နကဒိးန့ၢ်တၢ်စိတၢ်ကမီၤအဂီၢ်န့ၣ် နကဘၣ်မၤဒ်လဲၣ်. ပကကွၢ်လၢလံာ်ယိၤဟၣ်ဆၢဒိၣ် 3 နီၤ, ပကကွၢ်လၢ လံာ်မၤတၢ်ဆၢဒိၣ် 1 န့ၣ်, လံာ်မၤတၢ်ဆၢဒိၣ် 1 နီၤ, လံာ်မၤတၢ်ဆၢဒိၣ် 1 န့ၣ် ပကထံၣ်ဘၣ်လၢ အအံၤ ကစၢ်ယွၤမၢလီၤဝဲလၢအံၤ ဆၢဖိ 8 န့ၣ်, ပကထံၣ်လံာ်မၤတၢ်ဆၢဒိၣ် 1 ဆၢဖိ 8 န့ၣ်ဒီး, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ, ဒီးသုကကဲထီၣ်ပှၤအုၣ်အသးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤ ဒီကီၢ်ညါလၢစၤမရံ, ဒီးပၢၢ်လၢဟီၣ်ခိၣ်ကတၢၢ်လီၤ. အၤမ့ၣ်. အဃိန့ၣ် နဘၣ်ဒိးန့ၢ်သးစီဆှံ, ပှၤခရံာ်ဖိကိးဂၤဒဲး တဒိးန့ၢ်သးစီဆှံယွၤဘၣ်မနုၤအဃိလဲၣ်. ဘျီနကသ့ၣ်ညါအဂ့ၢ်အကျိၤန့ၣ် အတဲဝဲဒၣ်န့ၣ်ဧါ, သုကဒိးန့ၢ် တဲဝဲဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဒီး သုကဒိးန့ၢ်တၢ်စိတၢ်ကမီၤ. သးစီဆှံတဟဲလီၤလၢနလိၤဒံးဘၣ်န့ၣ် တလိၣ်မၤတၢ်သးခုကစီၣ်ဘၣ်. အိၣ်လၢယရူၤၡလ့ၣ်န့ၣ် ဖဲတခါန့ၣ် ကစၢ်ယ့ၣ်ၡူးခရံာ်တဲဝဲလၢယရူၤၡလ့ၣ် ပှၤအိၣ်လၢယရူၤၡလ့ၣ်, အခဲမ့ၢ်တဲဒီးလၢပအိၣ်လၢနလီၢ် အိၣ်လၢယလီၢ် တဘၣ်မၤတၢ်သးခုကစီၣ်. အမ့ၢ်အဲၣ်ဒိးပှၤကညီခဲတဖၣ် အဲၣ်ဒိးမၤတၢ်သးခုကစီၣ် လဲၤထီၣ်လံာ်စီဆှံကၠိ တဒိးန့ၢ်သးစီဆှံ, တၢ်တုၤလၢအမၤအီၤလီၤန့ၣ် တထံၣ်တၢ်နးဟးထီၣ် တထံၣ်တၢ်ယါဘျါ တထံၣ်တၢ် တၢ်သ့ၣ်တဖၣ်န့ၣ် အဝဲလံသးအကမၣ်မး, အဃိန့ၣ် နကဘၣ်နၢ်ပၢၢ်, တဒိးန့ၢ်သးစီဆှံ, ဘၣ်မနုၤလဲၣ် တဒိးန့ၢ်သးစီဆှံ လံာ်ယိၤဟၣ်ဆၢဒိၣ် 3 န့ၣ်, စီၤနံၤကဒ့မူဒီးဖၤရံၤၡဲ, စီၤနံၤကဒ့မူဒီးကစၢ်ယ့ၣ်ၡူးခရံာ်န့ၣ် တဲလိာ်သးရှဲရှဲ နဘၣ်အိၣ်ဖျဲၣ်ခံစုတစုနီၤ. အဃိန့ၣ် တၢ်ဝဲန့ၣ် အကမၣ်မး, ဒီးယ့ၣ်ၡူးတိစၢၤဒၣ်စံးဘၣ်အီၤ, ပကထံၣ်ဘၣ်လၢယိၤဟၣ်ဆၢဒိၣ် 3 န့ၣ်, ယိၤဟၣ်ဆၢဒိၣ် 3 န့ၣ်, ယ့ၣ်ၡူးကတိၤဆၢတၢ်, ဆၢဖိ 3 န့ၣ်, ယ့ၣ်ၡူးကတိၤဆၢတၢ်ဒီးစံးဘၣ်, ယစံးဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ကဒီးတစုဘၣ် ထံၣ်ယွၤအဘီမုၢ်သ့ဘၣ်လီၤန့ၣ် ယမၤတၢ်သးခုကစီၣ်ဂ့ၤ ထံၣ်ယွၤအဘီမုၢ်ဘၣ်, တဘၣ်သ့ၣ်ညါလၢတၢ်ကဘၣ်မၤကမၤဘၣ်. ဒီးဆၢဖိ 5 န့ၣ် ယ့ၣ်ၡူးကတိၤဆၢဝဲဒီးစံးဘၣ်တဲဘၣ်နၤတီတီလိၤလိၤ, ပှၤမ့ၢ်တအိၣ်ဖျဲၣ်ထီၣ်လၢထံဒီးသးန့ၣ်ဘၣ်ဒီး လဲၤနုာ်ဆူယွၤအဘီမုၢ်တသ့ဘၣ်. တၢ်အိၣ်ဖျဲၣ်လၢတၢ်ညၣ်မ့ၢ်တၢ်ညၣ်, တၢ်အိၣ်ဖျဲၣ်လၢသးမ့ၢ်သးလီၤ. မ့ၢ်ယစံးဘၣ်နၤလၢသုဘၣ်အိၣ်ဖျဲၣ်ကဒီးတစု သုတကမၢကမၣ်တဂ့ၤ. အဃိန့ၣ် တၢ်အိၣ်ဖျဲၣ်လၢသးန့ၣ်မ့ၢ်သးလီၤ. တၢ်အိၣ်ဖျဲၣ်တၢ်ညၣ်, နမ့ၢ်အိၣ်ဖျဲၣ်ထီၣ်ခံစုတစုန့ၣ်, နမ့ၢ်အိၣ်ဖျဲၣ်ထီၣ်ခံစုတစုန့ၣ်, ကစၢ်ယွၤဆီတလဲနတၢ်အိၣ်မူလီၤ. ကစၢ်ယွၤဆီတလဲနတၢ်အိၣ်မူခဲလၢာ်လီၤ. သးစီဆှံဂဲၤနၤကိးမုၢ်နံၤလီၤ. သးစီဆှံန့ၣ်အိၣ်လၢ, သးစီဆှံတီနၤတစ့ၢ် အိၣ်ဖျဲၣ်ခံစုတစုန့ၣ်, ယဲတၢ်အိၣ်ဖျဲၣ်ခံစုတစု ခီဖျိလၢကစၢ်ယ့ၣ်ၡူးခရံာ်ဟဲဒုးအိၣ်ဖျဲၣ်ယၤအဃိလီၤ. လၢတၢ်ဘျုးတၢ်ဖှိၣ်တၢ်အဃိန့ၣ်, အိၣ်ဖျဲၣ်ခံစုတစု လၢသူသးလၢကစၢ်ယွၤ, နတအဲၣ်ဒိးမၤလၢတၢ်အၢဘၣ်တၢ်သ့ၣ်တဖၣ်န့ၣ်, အဝဲန့ၣ်တၢ်ပနီၣ်သ့ၣ်တဖၣ်န့ၣ် ကဘၣ်မၤ. အဃိန့ၣ် နမ့ၢ်အိၣ်ဖျဲၣ်ခံစုတစုန့ၣ် နမၤတၢ်သးခုကစီၣ်သ့ၣ်တဖၣ်ဂ့ၤ, တၢ်ပနီၣ်သ့ၣ်တဖၣ် နကထံၣ်ဝဲတၢ်လီၤလး, နကထံၣ်ဝဲတၢ်, နမ့ၢ်တထူၣ်ဖျဲးဘၣ် နကလဲၤတဲတၢ်သးခုကစီၣ်ဒ်လဲၣ်. အဃိ နကတဲတၢ်အိၣ်ဖျဲၣ်ခံစုတစုဂ့ၢ်ဒ်လဲၣ်. အဃိန့ၣ် လၢမုၢ်မဆါတနံၤညါ ယအဲၣ်ဒိးလၢယ share ဒီးသုမးလၢ ကလံၤကျါ သုတူၢ်လိာ်မ့ၢ်ဂ့ၤ တတူၢ်လိာ်မ့ၢ်ဂ့ၤ, တၢ်ဝဲ တၢ်မ့ၢ်တၢ်တီဟဲခီဖျိလၢကစၢ်ယွၤ အအိၣ်လီၤ. သုမ့ၢ်တူၢ်လိာ်ဒီးလၢသုဂီၢ်လီၤ. သုမ့ၢ်တတူၢ်လိာ်ဘၣ်ဒီး မုၢ်တနံၤညါ ပကဘၣ်က့ၤစံးဆၢဒၣ်လၢလီၢ်ပစိာ်မဲာ်ညါကိးနံၤဒဲးလီၤ. မ့ၢ်အိၣ်ဖျဲၣ်ခံစုစုန့ၣ် နပူၤလံ. You are safe. တၢ်အိၣ်ဖျဲၣ်ခံစုတစုန့ၣ် မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဃိန့ၣ် ပှၤတနီၤတဲလၢလံာ်ယိၤဟၣ် အဆၢဒိၣ် 1 ဆၢဖိ 5 န့ၣ်, 1 ယိၤဟၣ်ဆၢဒိၣ် 1 ဆၢဖိ 5 န့ၣ် တဲဝဲတၢ်အိၣ်ဖျဲၣ်ခံစုတစု, ဘၣ်ဆၣ်သနာ်က့ တၢ်အိၣ်ဖျဲၣ်ခံစုတစု, ပမ့ၢ်တဲပှၤနာ်ကစၢ်ယ့ၣ်ၡူးခရံာ်ကိးဂၤဒဲး အိၣ်ဖျဲၣ်ခံစုတစု, no, ယတူၢ်လိာ်တသ့ဘၣ်မး, ပှၤလၢအဒိးန့ၢ်သးစီဆှံဘၣ်, အိၣ်ဖျဲၣ်ခံစုတစုလီၤ. ပှၤကိးဂၤဒဲးတဒိးန့ၢ်သးစီဆှံဘၣ်. ဘၣ်မနုၤလဲၣ် လံာ်မၤတၢ်အဆၢဒိၣ် 3 အအိၣ်ဒံး, ဖဲန့ၣ် စီၤပ့းတရူးလဲၤစံၣ်တဲၤတဲလီၤပှၤခရံာ်ဖိသ့ၣ်တဖၣ် သးစီဆှံမးတသ့ၣ်ညါဘၣ်. ဒ်န့ၣ်အံၤလီၤ. မုၢ်မဆါတနံၤညါ ပှၤခရံာ်ဖိလၢတလီၤတံၢ်လၢ အဒိးန့ၢ်သးစီဆှံ တဒိးန့ၢ်သးစီဆှံ, သးစီဆှံ ဘၣ်မနုၤအဃိယဘၣ်တဲဒ်န့ၣ်လဲၣ်န့ၣ်, သးစီဆှံမ့ၢ်အိၣ်လၢနလိၤန့ၣ် အမၤကဆှီထီၣ်က့ၤနၤ အဆီတလဲနတၢ်အိၣ်မူ, သးစီဆှံန့ၣ် မ့ၢ်ပှၤတဂၤလၢအဆီတလဲတၢ်အိၣ်မူ အဆီတလဲတၢ်အိၣ်မူသ့ခဲလၢာ်လီၤ. ဘၣ်မနုၤအဃိလဲၣ် ပှၤခရံာ်ဖိအါဂၤန့ၣ် မုၢ်မဆါတနံၤညါ ပှၤခရံာ်ဖိအိၣ်ဝဲကလုာ်ကလုာ်, အပှၤခရံာ်ဖိပတလိၣ်လၢစံၣ်ညီၣ်ဘၣ်တနီၤန့ၣ် အီသံးအီမ့ၤနီၤအီဘျုးပၢလၢ သရူးသရၣ်န့ၣ် အီညါသိအီဘျုး, သးစီဆှံမ့ၢ်အိၣ်လၢနပူၤန့ၣ် တၢ်သ့ၣ်တဖၣ်န့ၣ် တအိၣ်လၢၤဘၣ်, တၢ်ပနီၣ်သ့ၣ်တဖၣ်န့ၣ် အကစၢ်ဒီးအကစၢ်, အကစၢ် picture ဒီးအကစၢ်, အကစၢ်မၤဝဲလီၤ. အကစၢ် ပတလိၣ်ဒုၣ်ဒွဲၣ်ဘၣ်မး, အကစၢ်တၢ်အိၣ်မူဒ်လဲၣ် အကစၢ်ပာ်ဖျါဝဲလီၤမးဝဲန့ၣ်, ပှၤခရံာ်ဖိတနီၤဟးအီဟုၣ်ဒီး ခရံာ်ဖိတနီၤ ဟးအီဘျါဒီး ဟးအီဟုၣ်ဒီး ခရံာ်ဖိအီသံးအီမ့ၤ ပှၤခရံာ်ဖိတနီၤ ပမ့ၢ်လဲၤပတဲဆါဘၣ်မး ပှၤခရံာ်ဖိတနီၤ လၢအကစၢ်ဒၣ်ဝဲ အကစၢ် picture နထိၣ်သတြီၤပှၤခရံာ်ဖိ တလီၤဆီဒီးပှၤအံၤတဃၣ်ဖိန့ၣ်, ပှၤအံၤတဃၣ်ဖိဘၣ်တနီၤမးတအီလုၢ်ဘၣ်, အတၢ်အိၣ်မူဂ့ၤန့ၢ်ပှၤခရံာ်ဖိန့ၣ် နဆိကမိၣ်တၢ်ဝဲန့ၣ် တၢ်ဝဲန့ၣ်လၢဖးယံာ်လံ, ပှၤခရံာ်ဖိအီကလုာ်ကလုာ်, အိၣ်တငဲၤဒါတနီၤ အိၣ်တတီၤတနီၤ အိၣ်ခံတီၤတနီၤ ပလၢ တဲကစၢ်ယွၤ မၤကစၢ်ယွၤတၢ်မၤ အတထူၣ်ဖျဲး, ဘၣ်မနုၤတနီၤန့ၣ် အီဘျုးညါသိး, သးစီဆှံမ့ၢ်အိၣ်လၢနပူၤန့ၣ် တၢ်သ့ၣ်တဖၣ်န့ၣ်တအိၣ်လၢၤဘၣ်. သးစီဆှံမ့ၢ်ပှၤတဂၤလၢအဆီတလဲပှၤသံးအဖိသံ ဆီတလဲပှၤအိၣ်ဒီးအစိကမီၤ, သုကနၢ်ပၢၢ်မး, အဃိန့ၣ် တမ့ၢ်လၢယစံၣ်ညီၣ်ဘၣ် ယတဲပျးသု ပှၤခရံာ်ဖိန့ၣ် အိၣ်ဝဲအကလုာ်ကလုာ်လၢအဝဲအကစၢ်အနီၢ်ကစၢ်တဂၤ အကစၢ်ပာ်ဖျါထီၣ် အကစၢ်တၢ်အိၣ်သးလီၤမး အကစၢ်ဂီၤလီၤမး, အမ့ၢ်ပှၤဒ်လဲၣ် ပှၤခရံာ်ဖိ မုၢ်မဆါတနံၤညါ လီအီၣ်ပှၤကျိၣ်ပှၤစ့ ပှၤခရံာ်ဖိတနီၤဟုၣ်အီၣ်တၢ်, ပှၤခရံာ်ဖိတနီၤအီလုၢ်အီသံးအီဘံယၤ, တၢ်န့ၣ်ပှၤခရံာ်ဖိဧါ, ပှၤအံၤဃၣ်ဖိမးအက့ၢ် တနီၤနီၤ ပှၤတအံၤဃၣ်ဖိက့ၢ်အီတဘျုး, ပှၤတနီၤအံၤဃၣ်ဖိမးတအီဘၣ်, အတၢ်အိၣ်မူသကဲးပဝးဂ့ၤန့ၣ် အတနာ်ခရံာ်ဘၣ်နီၤန့ၣ် ပှၤဘါသီခါဖိသ့ၣ်တဖၣ်န့ၣ်, အဃိန့ၣ် တမ့ၢ်လၢပစံၣ်ညီၣ်ဘၣ် အဝဲန့ၣ် အကစၢ်နီၢ်ကစၢ်တဂၤန့ၣ် အကစၢ်ပျးထီၣ်ဝဲ အကစၢ်ပျးထီၣ်ဝဲအတၢ်ဂီၤလီၤမး အဝဲ အဃိန့ၣ် သးစီဆှံ နမ့ၢ်အိၣ်ဖျဲၣ်ခံစု သးစီဆှံန့ၣ် မ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤ ဒီပုၢ်ဝဲၢ် တဲဝဲနစံၣ်တဲၤတဲလီၤတၢ်သးခုကစီၣ် ဃုအီၣ်လၢဟီၣ်ခိၣ်တုၤလၢဟီၣ်ခိၣ်ကတၢၢ် သးစီဆှံမ့ၢ်အိၣ်ဒီးနၤ နမ့ၢ်အိၣ်ဖျဲၣ်ခံစုစုမး သးစီဆှံအိၣ်ဒီးနၤ အိၣ်ဒီးနၤဝဲန့ၣ် ကဆီတလဲနတၢ် နကဲပှၤအီသံးဖိ နကဲဘ့စၢ် ဆီတလဲနၤသ့ဆဲးဝဲလီၤ ဆီတလဲနၤ easy လီၤ. အဃိန့ၣ် မ်လၢ တၢ်အါတစှၤန့ၣ် ယအဲၣ်ဒိးရှဲပၠးသု ဒီးသုသ့ၣ်ညါတၢ်မ့ၢ်တၢ်တီ အဃိန့ၣ် တမ့ၢ်လၢယစံၣ်ညီၣ်ဘၣ် ယအဲၣ်ဒိး sharing ဒီးသုကစၢ်ယွၤကလုၢ်ကထါတၢ်မ့ၢ်တၢ်တီ အဃိန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤကိးဂၤဒဲး.